တၢ်ဆိကတၢၢ်တမံၤ ပသးအိၣ်ဒီးဆၢဂ့ၤဆၢဝါလိာ်ပသးလၢပမ့ၢ်ကညီဖိအိၣ်လၢတၢ်လီၢ်ကိးပူၤဒဲးလၢထံလီၢ်ကိးပူၤ ထံချၢကီၢ်ချၢ ထံဆၢကီၢ်ဆၢခဲလၢာ် ဂီၤလၢအဂ့ၤ ဟါလၢအဂ့ၤ ဒီးနံၤလၢအဂ့ၤ ဒီးနၤလၢအဂ့ၤ ကိးဂၤဒဲးဘၣ်တက့ၢ်. ခဲအံၤဖု ဒီးဖံခံဂၤအံၤ ပကသးဝံၣ်န့ၢ်ဖိလံၤအတၢ်သးဝံၣ်တယုၢ် ပကလုၢ်မံတမုာ်ကနၣ်စ့ၢ်ကီးဒီး ပဃ့ကညးလၢဖိလံၤကဝံသးစူၤ ဒိကနၣ်ဒီးဟံးန့ၢ်လၢဖျၢၣ်တဖၣ်န့ၣ်လီၤ. မ့ၢ်ပတၢ်မုၢ်လၢ်လီၤ. မိၢ်ဒီးပၢ်လၢပျၢၤလၢသီ မၤလီၤတ့ၢ်အဖိဒ်အံၤ, ဖိလံၤလၢခံသ့သုဧၢ, အိၣ်ဃူအိၣ်ဖိးလိာ်သုသး, ဝးတဘိန့ၣ်တတဲထံအသိး, ပှၤတဂၤတဝံၤဒံးဘၣ် ဆှီမ့ၢ်ဆှီပံၤ, ဆှၢမ့ၢ်ဆှၢကျၢၤ, အိၣ်ဃူအိၣ်ဖိးသးတက့ၢ်. မုၢ်တနံၤကတုၤအိၣ်က့ၤသု, တၢ်ကမၤလီၤပာ်သုဒီပုၢ်ဝဲၢ်ခဲလၢာ်, သုမ့ၢ်တိၢ်န့ၢ်ဖံဖုတၢ်မၤလိာ်, တၢ်မၤလီၤသုတန့ၢ်လၢၤဘၣ်. သုကဖိးကပှီၤ, သုကလၢကပှဲၤ, ထီဘိယွၤကလဲၤဃုာ်ဒီးသု. ခဲအံၤပမ့ၢ်တ့ၢ်ပုၢ်ဖိပုၢ်လံၤ, ပပိာ်ထီၣ်ပပုၢ်အကျဲ, မုၢ်ကအိၣ်ထီၣ်ဝဲတနံၤ, ပကအိၣ်လၢတၢ်ထီၣ်ထီ, ပသးဒ့ဒီးအလီၢ်တအိၣ်ဘၣ်, ဒ်ပချုးမၤဟံးန့ၢ်ပှၤ လဲၤသကိးဃူဃူ, မၤသကိးဃူဃူ, ပပုၢ်သးဘိကမုာ်လၢပှၤ. မုၢ်တနံၤကတုၤအိၣ်က့ၤသု, တၢ်ကမၤလီၤပာ်သုဒီပုၢ်ဝဲၢ်ခဲလၢာ်, သုမ့ၢ်တိၢ်န့ၢ်ဖံဖုတၢ်မၤလိာ်, တၢ်မၤလီၤသုတန့ၢ်လၢၤဘၣ်. သုကဖိးကပှီၤ, သုကလၢကပှဲၤ, ထီဘိယွၤကလဲၤဃုာ်ဒီးသု. သုကဖိးကပှီၤ, သုကလၢကပှဲၤ, ထီဘိယွၤကလဲၤဃုာ်ဒီးသု. တၢ်ဘျုးတၢ်ဖှိၣ်ဒိၣ်မးလီၤ. ခဲအံၤန့ၣ် ဖုကဆဲးတဲ ဖုအတၢ်တဲအဆဲးမၤကၢၢ်လၢခီၣ်ဒုၣ်ဒၢအဂ့ၢ်တစဲးဖိန့ၣ်မ့ၢ်ဒ်အံၤလီၤ. တုၤလၢခီၣ်ဒုၣ်ဒၢအစိၤကတၢၢ်ကွံာ်တဘျီန့ၣ်ဒီး ကဲထီၣ်ကဒါလၢနီၢ်ဒၢစီအစိၤန့ၣ်လီၤ. ဖဲခီၣ်ဒုၣ်ဒၢအစိၤခါန့ၣ် မံၤလၢအကဲထီၣ်လၢနီၢ်ဒီးစီၤန့ၣ် ကယဲၢ်ပိာ်မုၣ်န့ၣ် ဘၣ်တၢ်ကိးလၢနီၢ်ခဲလၢာ်လီၤ. ဒီးကယဲၢ်ပိာ်ခွါန့ၣ် တၢ်ကိးအီၤလၢစီၤခဲလၢာ်လီၤ. ခီၣ်ဒုၣ်ဒၢဖးထီၣ်အစိၤန့ၣ် ဖဲန့ၣ်အဃိန့ၣ်ဒီး ဝံဒိၣ်ဃာ်ဝဲထါတဲဝဲဒၣ်ဒ်လဲၣ်, ပမ့ၢ်ဒွးလၢခီၣ်ဒုၣ်ဒၢဒီပုၢ်ဝဲၢ်ခဲလၢာ်ခဲလၢာ်, ခီပညီပိာ်မုၣ်သ့ၣ်တဖၣ်န့ၣ် နီၢ်ဒ်သိးသိးလီၤမ့ၢ်ဒီပုၢ်ဝဲၢ်ခဲလၢာ်, ပိာ်ခွါသ့ၣ်တဖၣ်စ့ၢ်ကီး မ့ၢ်စီၤဒ်သိးသိးဒီးမ့ၢ်ဒီပုၢ်ဝဲၢ်ခဲလၢာ်လီၤ. ဒီးတုၤလၢဝံဖံနီၢ်ဖျီဝံၤတဘျီဒီးအိၣ်ဖျဲၣ်ထီၣ်န့ၣ် ဘၣ်တၢ်ကိးထီထီၣ်န့ၢ်က့ၤအမံၤလၢ နီၢ်ဂ့ၤ, ကၠီဂ့ၤ, နီၢ်ဝါ, ကၠီဝါ, ဒ်န့ၣ်အသိးန့ၣ်ဒီး မံၤထီထီၣ်က့ၤဆူမဲာ်ညါန့ၣ်လီၤ. ဒီးစိၤလၢနီၢ်ဒၢကၠီအစိၤအံၤန့ၣ် 125 ယံာ်န့ၣ် ဝံတတဲဝဲအဆၢကတီၢ်ဘၣ်. ဒီးဒ်န့ၣ်အသိးန့ၣ်ဒီး စိၤလၢအပူၤကွံာ်လၢထံခိၣ်ကဲခိၣ်အစိၤ, ရံၣ်ခိၣ်လ့လၣ်အိၣ်လ့အစိၤ, ဒီးခီၣ်ဒုၣ်ဒၢအစိၤ, ဒီးတုၤအီၤဆူနီၢ်ဒၢကၠီအစိၤအံၤန့ၣ် တစိၤဘၣ်တစိၤန့ၣ် ယံာ်ဝဲအနံၣ်ပှဲၤကလးပှဲၤကလီၢ် ပှဲၤကကွဲၢ်ပှဲၤကဘီန့ၣ် တၢ်တသ့ၣ်ညါအီၤဘၣ်. ဒီးဒ်န့ၣ်အသိးန့ၣ်ဒီး တကၠိဘၣ်တကၠိန့ၣ် ဆၢကတီၢ်ယံာ်ဝဲ 10 ယံာ် 10 ယံာ်န့ၣ် ဖဲန့ၣ်အဆၢကတီၢ်န့ၣ် မတၤမတၤကလုာ်န့ၣ် အလံာ်လံာ်လါတအိၣ်နီတဂၤ, အလံာ်အလဲၢ်တအိၣ်နီတကလုာ်ဘၣ်. ဒီးကၠိလၢတကၠိဘၣ်တကၠိဒ်ဖုတဲအသိးန့ၣ်န့ၣ် ထံခိၣ်ကဲခိၣ်အကၠိ ကတၢၢ်ဒီးကဲထီၣ်ဝဲ လၣ်အိလ့အကၠိ, လၣ်အိလ့န့ၣ် ပှၤလိၣ်လၢဃဲထံဖးလၢပကၠီ, ဒီးလၣ်အိလ့အကၠိကတၢၢ်န့ၣ် ကဲထီၣ်ဝဲဒၣ် ခီၣ်ဒုၣ်ဒၢအကၠိဒီးပှၤဖးထီၣ်လၢခီၣ်ဒုၣ်သးအလိၤ, ပှၤလၢအခီၣ်ဒုၣ်ဒၢန့ၣ်မ့ၢ်ဝဲပိာ်ခွါ, မ့မ့ၢ်ပှၤပိာ်မုၣ်န့ၣ် အခီၣ်ဒုၣ်တဒၢဘၣ်. ဒီးဖဲန့ၣ်အကၠိန့ၣ် မ့မ့ၢ်လၢလၣ်အိလ့ကၠိန့ၣ် ပှၤကိးလၢပှၤလိၣ်ထီၣ်, ခီၣ်ဒုၣ်ဒၢကၠိန့ၣ် ပှၤကိးလၢပှၤဖးထီၣ်, နီၢ်ဒီကၠီကၠိန့ၣ် ပှၤကိးလၢအိၣ်ဖျဲၣ်ထီၣ်. ဒီးနီၢ်ဒီကၠီကၠိအံၤန့ၣ် ကတံာ်တာ်အနံၣ်ပှဲၤကကွဲၢ်ပှဲၤကဘီန့ၣ် တၢ်ပာ်ပနီၣ်ဝဲတအိၣ်ဘၣ်. တအိၣ်ဘၣ်အဃိန့ၣ်ဒီး နီၢ်ဒီကၠီအကၠိအံၤန့ၣ် မ့ၢ်ကတၢၢ်ကွံာ်ဒီး ကတုၤဃီၤကဒီးလၢကပှ့ၤမဲာ်အကၠိန့ၣ် ဝံတဲဝဲဒၣ်န့ၣ်လီၤ. ဒီးနီၢ်ဒီကၠီအကၠိအံၤ မ့ၢ်ကတၢၢ်ကွံာ်န့ၣ် ကၠိဝဲန့ၣ် ကခီကဒီးဆူကပှ့ၤမဲာ်အကၠိန့ၣ်လီၤ. ဒီးတုၤလၢကပှ့ၤမဲာ်အကၠိဘျီန့ၣ် တၢ်စံးဝဲဒၣ် အဝံတဲဝဲဒၣ်လၢပှၤကညီ ပိာ်မုၣ်ပိာ်ခွါန့ၣ် ကဆံးဝဲဒၣ်တုၤလၢ ပိာ်မုၣ်န့ၣ်အလံာ်ကနီၣ်က့ၤဒံချံလီၤ. ဝံသးစူၤနီၤ, လီၤဂာ်လၢတၢ်ကတိၤလီၤတရီစၢတမ့ၢ်ဘၣ်, လၢဝံတဲဝဲအဃိဒီးဖုတဲလီၤ. ဒ်န့ၣ်အသိးဒီးပိာ်ခွါစ့ၢ်ကီးအထံၣ်န့ၣ် ကန့ၢ်က့ၤဘၢၣ်လီၤ. ဒီးဖဲန့ၣ်န့ၣ် ကဘှီဝဲအဟံၣ်အဃီသ့ၣ်တဖၣ်လၢ တကံၢ်ပြံအဘိလီၤ. ဘှီလၢဝးန့ၣ် ယီဝဲတန့ၢ်လၢၤဘၣ်, မၤဝဲတန့ၢ်လၢၤဘၣ်အဃိန့ၣ်ဒီး ဘှီဝဲလၢ ဒ်သိးပှၤအိၣ်လၢကစၢၢ်ကျိန့ၣ် ဘှီအဟံၣ်လၢဝးသ့ၣ်တဖၣ်, ကၠိလၢတမ့ၢ်တၢ်လဲၤထီၣ်လဲၤထီ, မ့မ့ၢ်ခဲအံၤဒီး ပထံၣ်ဘၣ်လၢ ပှၤမၤဟံၣ်မၤဃီဘှီလၢတၢ်အိၣ်တၢ်အိၣ်လၢတၢ်အိၣ်လၢထးန့ၣ် အိၣ်ကလုာ်ကလုာ်လီၤ. ဘၣ်ဆၣ်မ့ၢ်တုၤလၢကပှ့ၤမဲာ်အကၠိဘျီန့ၣ် တဲဝဲဒၣ် ပှၤကဘှီအဟံၣ်လၢတကံၢ်ပြံလီၤ, တကံၢ်ပြံအဘိလီၤ. ဒ်န့ၣ်တၢ်လၢတကံၢ်ပြံန့ၣ် လီၤဂာ်လၢဝးတကလုာ်လီၤ. ဘၣ်ဆၣ်နာ်က့အဝဲဆံးဆံးဖိလီၤ. လၢတၢ်န့ၣ်အသိးန့ၣ်ဒီး တကီၢ်ခးန့ၣ် အဝဲကထီၣ်ကျီဝဲဒၣ်တကီၢ်ခးဒ့လီၤ. ဘ့ၣ်အဝဲတတုၤဘၣ်ထီၣ်ကျီဝဲဒၣ်. ဒ်န့ၣ်အသိးဒီးအခီၣ်ကဖုးဝဲ အနီၢ်ကဆံးဝဲ လၢ မ့ၢ်တုၤလၢကပှ့ၤမဲာ်အကၠိဘျီန့ၣ် တၢ်ကမၤအသးဒ်န့ၣ်န့ၣ် ဝံတဲဆိပာ်ဝဲန့ၣ်လီၤ. အဃိဒီးမ့မ့ၢ်ခဲအံၤလၢနၤဒီးယၤပအိၣ်မူခဲအံၤန့ၣ် မ့ၢ်ဝဲဒၣ် နီၢ်ဒီကၠီအကၠိ ပှၤကညီဒုၣ်ဘၣ်ဒ့ဂ့ၤဒံး ဘှီဟံၣ်ဘှီဃီ လၢသ့ၣ်လၢဝး ဘှီဟံၣ်ဘှီဃီလၢ တိၢ်လၢထး သ့ဝဲဒၣ်န့ၣ်လီၤ. အဃိန့ၣ်ဒီး တၢ်ဝဲအံၤန့ၣ် ဝံဒိးပာ်ဝဲဒၣ်လၢထးဒီးတဲဝဲဒၣ်ဒ်လဲၣ်န့ၣ် မ့ၢ်တုၤကပှ့ၤမဲာ်အကၠိ ဘှီဟံၣ်လၢတကံၢ်ပြံဘိ တဲဒၣ် ဒ်န့ၣ်အသိးန့ၣ်ဒီး လုၢ်အိၣ်ထးအိၣ်စ့ၢ်ကီးအိၣ်ဃာ်ဝဲဒၣ်လၢဝံဒိးပာ်ဝဲဒၣ်န့ၣ်လီၤ. ဒ်န့ၣ်အသိးဒီးတၢ်ဝဲအံၤမ့ၢ်ဝဲဒၣ် ဖုတဲနၢ်ပၢၢ်သုလၢဖုသ့ၣ်ညါဒီး ဖုမ့ၢ်တတဲန့ၣ် ဖိလံၤသ့ၣ်တဖၣ်န့ၣ် တသ့ၣ်ညါဝဲလၢခဲကိာ်ဘၣ်န့ၣ်လီၤ. တၢ်စံၣ်စိၤတဲစိၤဝဲအံၤန့ၣ် ပမၤန့ၢ်အီၤလၢဝံအိၣ် တၢ်လၢပကိးလၢဝံန့ၣ် မ့ၢ်ပှၤလၢအထံၣ်တၢ်လၢအပူၤကွံာ် ထံၣ်တၢ်လၢအကဟဲ ဒီးကတိၤဆိတၢ်အိၣ်စ့ၢ်ကီး ကတိၤဝဲတၢ်လၢအပူၤကွံာ်လၢပတထံၣ်ပတသ့ၣ်ညါစ့ၢ်ကီးအိၣ်ဝဲ, ကတိၤဆိတၢ်သ့ၣ်တဖၣ်ဒီး ပဖးအခီပညီမ့ၢ်ဘၣ်န့ၣ် ဆၢကတီၢ်မ့ၢ်တုၤဒီးပထံၣ်လၢအမိၢ်လံၤဖုပှၢ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ်န့ၣ် ဝံအတၢ်ကတိၤတဆၢလၢတဲဝဲဒၣ် ပသူအီၤစ့ဖှဲးစ့ကၠီမ့ၢ်ဝံၤန့ၣ် ပကသူအီၤဝဲဒၣ်စ့ဘၣ်ဘျံး, စ့ဘၣ်ဘျံး ပသူအီၤစ့ဘၣ်ဘျံးဝံၤဒီး ပကဘၣ်သူအီၤကဒီးစ့တၢ်ဘ့ၣ်န့ၣ်လီၤ. ဒီးပက့ၤကွၢ်လၢမိၢ်ပၢ်ဖံဖုအကၠိလၢပျၢၤန့ၣ် ပှၤသူအီၤဝဲဃဲၣ်ခိၣ်ကျးခိၣ်ဝံၤအလီၢ်ဒီး ပှၤသူအီၤဝဲစ့ဖှဲးစ့ကၠီန့ၣ်, စ့ဖှဲးစ့ကၠီန့ၣ် ပှၤကၠီဝဲမး, ပှၤကၠီဝဲဒ်သိးပှၤကၠီထူတၢ် ပှၤကၠီဝဲဒၣ်, ပှၤတ့ဒီဘ့ၣ်တသ့ဒံးဘၣ်, ဒီးလၢခံန့ၣ် ပှၤဒုးကဲထီၣ်ဝဲတဘးတဘးတဘ့ၣ်တဘ့ၣ်ဘၣ်ဒီး ကိးလၢစ့ဘၣ်ဘျံး, ဒီးပှၤတ့ထီၣ်လၢစဲးကူၣ် ပှၤဒွးပှၤဂံၢ်ဝဲဒၣ်တဘျံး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 န့ၣ် ကဲထီၣ်စ့ဘၣ်ဘျံး, တၢ်ဝဲန့ၣ်တုၤဒီးလၢထီၣ်ပှဲၤထီၣ်လီၤ. ဒီးစ့ဘၣ်ဘျံးဝံၤအလီၢ်ခံ ပကသူအီၤစ့တၢ်ဘ့ၣ်, စ့တၢ်ဘ့ၣ်န့ၣ်ခဲအံၤန့ၣ် မ့ၢ်ဝဲဒၣ် ပသူဘၣ်ခးသ့ၣ်တဖၣ်န့ၣ် တဘ့ၣ်ဃီလီၤ. ပလဲၤပှ့ၤအီၤတၢ်တၢ်တဘ့ၣ်ဃီန့ၣ်လီၤ. စ့အိၣ်လၢအပူၤဖဲန့ၣ် ဒ်န့ၣ်အသိးဒီး ပစ့ခဲလၢာ်ဟဲနုာ်လၢတၢ်တဘ့ၣ်အပူၤဖဲန့ၣ်, ဒီးစ့ဝဲအံၤန့ၣ် မိၢ်ပၢ်ဖံဖုဝံတဖၣ်လၢပျၢၤန့ၣ် ကိးဝဲဒၣ်လၢစ့တၢ်ဘ့ၣ်. ဖဲကၠိဖဲန့ၣ်အခါန့ၣ် ပှၤတသ့ၣ်ညါပှၤတနၢ်ပၢၢ်ဘၣ်. ခဲအံၤပသူအီၤဘၣ်မးဒီး ပနာ်လၢဝံန့ၣ်တဲတၢ်တီလီၤ. တၢ်အဃိန့ၣ် ပှၤကိးလၢစ့တၢ်ဘ့ၣ် အိၣ်တဘ့ၣ်လီၤ. နၤကၠီၣ်တဘ့ၣ် ယၤကၠီၣ်တဘ့ၣ်န့ၣ် ပှၤကိးလၢဘၣ်ကး ဘၣ်ကးအဃိန့ၣ်ဒီး အဃိန့ၣ် ဒ်န့ၣ်အသိးဒီး တၢ်ဝဲအံၤမ့ၢ်ဝဲဒၣ် ပတဲနၢ်ပၢၢ်ဘၣ်ဖိလံၤလၢဝံန့ၣ် တဲတၢ်တီလီၤ. တဲတၢ်လၢအပူၤကွံာ်န့ၣ် ပတထံၣ်န့ၣ် ပနာ်တမ့ၢ်တၢ်လၢအကမၣ်ဘၣ်. တဲတၢ်လၢအကဟဲဆူညါစ့ၢ်ကီးန့ၣ် ပနာ်တမ့ၢ်တၢ်လၢအကမၣ်ဘၣ်. မ့ၢ်လၢအထံၣ်ကၠိတၢ်လၢလီၢ်ခံမဲာ်ညါအဃိန့ၣ်ဒီး ပှၤကိးလၢဝံ အမဲာ်ထံၣ်အနၢ်ပၢၢ်, အမဲာ်မ့ၢ်တထံၣ်အနၢ်မ့ၢ်တပၢၢ်န့ၣ် တလိၣ်လၢကိးလၢဝံလၢမီၢ်ဘၣ်. နၤဂ့ၤယၤဂ့ၤ နတဲအဆံးအဆံးန့ၣ် ပှၤတကိးပှၤလၢဝံလၢမီၢ်ဘၣ်. တၢ်လၢအပူၤကွံာ် ပတသ့ၣ်ညါဘၣ်. တၢ်လၢကဟဲစ့ၢ်ကီးပတသ့ၣ်ညါ. ပှၤလၢအသ့ၣ်ညါတၢ်လၢအပူၤကွံာ် တၢ်လၢအကဟဲန့ၣ် မ့ၢ်ဒၣ်ထဲဝံတကလုာ်လီၤ. အဃိန့ၣ်ဒီး ဒ်ပှၤကိးကလုာ်ဒဲးအိၣ်ဒီးဝံအသိးန့ၣ် ပဝဲစ့ၢ်ကီးပှၤကညီပအိၣ်ဒီးပဝံစ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီးဖုတဲနၢ်ပၢၢ်ပှဲၤလီၤ. ဒီးလၢခံကတၢၢ်န့ၣ် ဖုသးအိၣ်ဆၢဂ့ၤဆၢဝါဘၣ် ပှၤကိးဂၤဒဲးလၢအဒိကနၣ်တၢ်လၢမ့ၢ်ကညီဖိမ့ၢ်ဂ့ၤ ကလုာ်ဂၤမ့ၢ်ဂ့ၤ, သုကမ့ၢ်ပှၤလၢဘၣ်ဆိၣ်ဂ့ၤဆိၣ်ဝါ, ဒီးသုကပူၤဖျဲးတၢ်ကီတၢ်ခဲဒီးသုကမၤန့ၢ်အီၣ်ကဲ, သုကအီၣ်ကၢအီပှဲၤဒီးဖုဃ့ကညးသုလၢသုကနၣ်မ့ၢ်မုာ်ဒီး subscribe ဖု, မ့မ့ၢ်ဖုဒုးတကျၢတကျါတၢ်နီတမံၤဘၣ် ဘၣ်ဆၣ်နာ်က့ဒီး မ့ၢ်ဒ်ပှၤသးတဲ ပှၤသးပှၢ်န့ၣ်ဆူၣ်ကလုၢ်နီၤ, ပမ့ၢ် တၢ်လၢပသ့ၣ်ညါ ပမ့ၢ်တတဲတ့ၢ်ပဖိပလံၤဒီး ပဖိပလံၤဟဲလၢခံန့ၣ်တသ့ၣ်ညါလၢၤဘၣ်. လၢတၢ်န့ၣ်အဃိဒီး ဖုဆၢဂ့ၤဆၢဝါပှၤဒိကနၣ်တၢ်ဖိကိးဂၤဒဲးလၢ သုကမ့ၢ်ပှၤဘၣ်ဆိၣ်ဂ့ၤဆိၣ်ဝါလၢဖုအတၢ်ဆိၣ်ဂ့ၤဆိၣ်ဝါ ကဒုးဖီလာ်ကိးဒံကိးနီၢ်ဂၤဒဲး လၢအဒိၣ်တဂၤတုၤလၢအဆံးကတၢၢ်တဂၤန့ၣ် မ့ၢ်ဖုတၢ်သးအိၣ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုးတၢ်ဖှိၣ် ဘၣ်ဃးလၢဖုအတၢ်တဲဝဲန့ၣ် အိၣ်ဒၣ်ဆဲးကဲကီကွ့ၢ်ကွ့ၢ်လီၤနီၤ. တၢ်ဘျုးကိးဂၤဒဲး ဟါလၢအဂ့ၤ နၤလၢအဂ့ၤ အိၣ်ဆူၣ်အိၣ်ချ့.